ဂီၤလၢအဂ့ၤ တံၤသကိးဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီး ပုၢ်ဖိဝဲၢ်ဖိသ့ၣ်တဂီၤညါအံၤ, အဝဲဒၣ်တၢ်ကစီၣ်ခံခါတခါလၢယဟံးန့ၢ်န့ၣ်ဒီး ယဟံးန့ၢ်ဝဲဒၣ်လၢ Manager Online အပူၤ အဝဲကွဲးလီၤတၢ်ကစီၣ်တခါအံၤအခိၣ်တီလၢယိၤကျိာ် တဲဝဲဒၣ် เจ้าหน้าที่พม่าบุกจับนักเคลื่อนไหว ผู้นำการชุมนุมประท้วงชื่อดังกลางดึก အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ လၢပှၤကညီကျိာ်တဲဝဲဒၣ်လၢပယီၤပှၤဘၣ်မူဘၣ်ဒါလဲၤဖီၣ်ဝဲဒၣ် ပှၤလၢအဟူးဂဲၤ လၢတၢ်ပာ်ဖျါထီၣ်သးလၢအမံၤဟူတဂၤ နုာ်လီၤဖီၣ်ဝဲဒၣ်ဖဲမုၢ်နၤခီန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ခိၣ်တီလၢပှၤကညီကျိာ်, တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲမဟါတနံၤဖဲ 10 2024 ဖဲမုၢ်နၤခီ 9 နၣ်ရံၣ်တပနံးန့ၣ်လီၤ. အဝဲအံၤန့ၣ်ဒီးတၢ်ကဲထီၣ်ဝဲဒၣ်သးလၢကီၢ်ပယီၤအပူၤ, ဒီးပထံၣ်ဘၣ်လၢစးထီၣ်လၢမ့ၢ် online အဝဲဟံးန့ၢ်ဆူၣ်ဝဲဒၣ်ထံကီၢ်တၢ်စိတၢ်ကမီၤဝံၤန့ၣ်ဒီး ပှၤလၢပာ်ဖျါထီၣ်သးသ့ၣ်တဖၣ်န့ၣ် ဒုးဖီၣ်ဝဲဒၣ်တစှၤလံဘၣ်. တနီၤနီၤန့ၣ်ဒီး စံၣ်တချုးဘၣ်ဒီး ပှၤဖီၣ်အီၤဘၣ်လီၤလၢဃိာ်ပူၤ, တနီၤနီၤန့ၣ်ဒီး ထူၣ်ဖျဲးထီၣ်လံအိၣ်က့ၤ ပၣ်ဃုာ်ဒီးပှၤမံၤဒိၣ်ပှၤသၣ်သွါ, တနီၤနီၤန့ၣ်ဒီး ပှၤလၢအမံၤဒိၣ်သ့ၣ်တဖၣ်ဒီး ထူၣ်ဖျဲးထီၣ်လံအိၣ်က့ၤ တထူၣ်ဖျဲးဘၣ်ဒီးအိၣ်ဒံးက့ၤ, ဒ်သိးဒီးအဝဲဒၣ် ဒ့မုၣ်သ့စၣ်ဝံကၠီ တၢ်တခါန့ၣ် တထံၣ်ထူၣ်ဖျဲးထီၣ်ဒံးဘၣ်, ဒီးပှၤဘၣ်သးထံၣ်အီၤတဘျုးဂၤညါက့ၤ, တၢ်တခါန့ၣ် ပတတဲညီလၢၤဘၣ်. အဃိသတးဒီးန့ၣ် တၢ်တဝီညါအံၤ အလဲၤဝီကၠီၣ်ကဒီးလၢအဂၤတဂၤကဒီးလံ. အဝဲလဲၤနုာ်လီၤဖီၣ်ဝဲဒၣ်တဲဝဲဒၣ်လၢမုၢ်နၤခီန့ၣ် ဒီးဘၣ်မတၤဒုးလဲၣ်အတစံၣ်ဘၣ် ယကနၣ်တသ့ဘၣ်, နသ့ၣ်ညါဒီး နထံကီၢ်ဝဲန့ၣ် ပဒိၣ်ပပှၢ်န့ၣ် တၢ်ဆွံၣ်ပၢတၢ်ထိးပၢတၢ်ဟဲဘၣ်တဂၤ, အဃိသတးန့ၣ်ဒီး နတၢ်ထံၣ်တလီၤပလိာ်လိာ်သးဒီးအဘၣ်န့ၣ် မ့ၢ်သ့န့ၣ် ယဆိကမိၣ်သးလၢမ့ၢ်ဟးဆှဲးန့ၣ် မ့ၢ်တၢ်လၢအဂ့ၤကတၢၢ်လီၤ. နကလဲၤအိၣ်ဒံးဘၣ်မတၤဒုးလဲၣ်နီၤ ပှၤဝဲပှၤစံၣ်ဒ်န့ၣ် လွဲၤဖးယံၤကလာ်လံ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ, တဲဝဲဒၣ်လၢ ပှၤလၢဘၣ်တၢ်ဖီၣ်အီၤတဂၤန့ၣ် အမံၤဝဲဒၣ်လၢ ပၢ်ဖၠိမံ မ့ၢ် ယကိးလီၤတလီၤသ့ၣ်ညါဘၣ် တၢ်ယိၤကွဲးဝဲဒၣ်ကကန့ၣ် ပၢ်ဖၠိမံ ဘၣ်တၢ်ဖီၣ်အီၤဖဲမုၢ်သၢနံၤမုၢ်နၤခီ လါထီၣ် 9 သီမုၢ်နၤခီတဲဝဲ, ဖဲန့ၣ်န့ၣ်ဒီး အဝဲအဒၢးန့ၣ်အိၣ်ဝဲဒၣ်လၢထးက့တး လၢဝ့ၢ်တကူၣ်အမုၢ်ထီၣ်တကပၤ, ဒီးပှၤလၢအပာ်ဖျါထီၣ်တၢ်န့ၣ် အမံၤလၢ နါလ့, နါလ့ အဝဲပာ်ဖျါထီၣ်ဝဲဒၣ် ဒီး AFP အတၢ်ကစီၣ်, တဲဝဲဒၣ်စးထီၣ်လၢလါထီၣ် 9 သီဝံၤန့ၣ်ဒီး ပှၤဖီၣ်အီၤဝံၤအလီၢ်ခံန့ၣ် ပတနၢ်ဟူအဂ့ၢ်အကျိၤလၢၤဘၣ် တဲဝဲဒၣ်ကကန့ၣ်, တၢ်လၢအဝဲနါလ့န့ၣ် အကဲစ့ၢ်ကီးဝဲဒၣ်ပှၤလၢ ယိၤကိးဝဲဒၣ် พันธมิตรย่างกุ้งต่อต้านรัฐบาลทหาร တဲဝဲလၢ ယၤ ဝ့ၢ်တကူၣ် ပှၤဒီသိၣ်ထီဒါပယီၤသုးန့ၣ်သ့န့ၣ် ခီပညီအသုဝဲ အတၢ်ကရၢကရိန့ၣ် ယုၢ်ဝဲဒၣ်အမံၤကန့ၣ်, တဲဝဲဒၣ်လၢ ပၢ်ဖၠိမံန့ၣ် ပဆဲးကျိးအီၤတန့ၢ်လၢၤဘၣ်. ဝံၤဘျီန့ၣ် အဝဲတဲဝဲဒၣ်လၢသးဘၣ်ယိၣ်တၢ်လၢပၢ်ဖၠိမံအဂီၢ်ဒိၣ်မး, ဘၣ်ယိၣ်ဝဲဒၣ်လၢတၢ်အိၣ်သးသ့ၣ်တဖၣ်န့ၣ် တဂ့ၤလၢအဂီၢ်ဘၣ်ကကန့ၣ်မး, အခီပညီန့ၣ် အသးသမူန့ၣ် အိၣ်ဝဲဒၣ်လၢတၢ်လီၤဘၣ်ယိၣ်အပူၤန့ၣ်လီၤ. အဝဲတၢ်ကရၢကရိလၢအမၤစၢၤဝဲဒၣ်ပှၤလၢဘၣ်တၢ်ဖီၣ်တၢ်စၢၤအီၤသ့ၣ်တဖၣ်န့ၣ်ဒီး အသုဝဲသ့ၣ်တဖၣ်တဲဝဲဒၣ်လၢ အသုဝဲ သ့ၣ်ညါဝဲဒၣ် နၢ်ပၢၢ်ဝဲဒၣ်လၢပၢ်ဖၠိမံ ဒီးအဂၤတဂၤကိးဝဲဒၣ်မံၤလၢ ဆ့ဝါအီၤ ခံဂၤန့ၣ် ဘၣ်တၢ်ဖီၣ်အီၤတဘျီဃီလီၤတဲဝဲ, သ့ၣ်ညါဝဲဒၣ်လၢပှၤခံဂၤန့ၣ် ဘၣ်တၢ်ဖီၣ်အီၤဖဲလါထီၣ် 9 သီ မုၢ်နၤခီဝံၤဘျီန့ၣ်ဒီး ဘၣ်တၢ်က့ၤကိးသမံသမိးအီၤန့ၣ်လီၤ. သ့ၣ်ညါဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီးတယာ်က့ၤဝဲဒၣ်တဘၣ်လၢၤဘၣ်နီၤ, မ့ၢ်အလဲၤက့ၤဖဲလဲၣ် ဟဲသးခီဖျိလၢတဲဝဲဒၣ် တၢ်ခံဂၤန့ၣ် ပၢ်ဖၠိမံတဂၤဒီး ဆ့ဝါအီၤန့ၣ်ဒီး ဆဲးကျိးဝဲဒၣ်တန့ၢ်နီတဂၤလၢၤဘၣ်. အမိၢ်အပၢ်ဒၣ်လဲာ်တဲဝဲဒၣ် မ့ၢ် ဆ့ဝါအီၤ အမိၢ်အပၢ်န့ၣ် ပှၤဆဲးကျိးမးတန့ၢ်လၢၤစ့ၢ်ကီးဘၣ် တဲဝဲဒၣ် ဒီးအပုၢ်သ့ၣ်တဖၣ်န့ၣ် တၢ်န့ၣ်ဒုးဘၣ်တဘၣ်ပှၤဖီၣ်လၢဖီၣ်ကၠီလံဧါတၢ်အံၤနီၤ, မ့ၢ်ပှၤကမၤကဒီးဝဲဒ်လဲၣ်တဲတဘၣ်ဘၣ်. ဒီးတၢ်ဒ်သိးဒီးယတဲန့ၣ် ပှၤစံၣ်ပှၤဖျိဖးယံာ်လံဒီးတၢ်ဆၢကတီၢ်ဒီးတၢ် 3 နံၣ်ဘျဲၣ်လံဒီး ပှၤဟံးဆူၣ်တၢ်စိတၢ်ကမီၤန့ၣ် ကြၢးဘၣ်လၢနတၢၢ်ဖျိဖးယံာ်လံ နအိၣ်မးလဲၣ်. နအိၣ်န့ၣ်ဒုးတၢ်လီၤတံၢ်လီၤ ပှၤသ့ၣ်တဖၣ်န့ၣ် အတမံခ့မံတပ့ၤဘၣ်. ပှၤလၢအကွၢ်ဝဲဒၣ်တမုာ်ဘၣ်သ့ၣ်တဖၣ်န့ၣ် လူၤဖီၣ်လူၤစၢၤဝဲဒၣ်ထီထီဘိလီၤ. ဝံၤဘျီန့ၣ် အနီၢ်ကီၢ်န့ၣ် တဲဝဲဒၣ်တၢ်လၢပၢ်ဖၠိမံန့ၣ် လၢအပူၤကွံာ်လၢညါ 62 3 4 5 6 7 လၢအပူၤကွံာ် 5 နံၣ်န့ၣ် ဖဲန့ၣ်အခါန့ၣ်ဒီး ဘၣ်တၢ်ဖီၣ်အီၤတဘျီလံ. ဘၣ်တၢ်ဖီၣ်အီၤဖဲန့ၣ်အခါန့ၣ် တဲဝဲဒၣ်အဝဲကွဲးဝဲဒၣ် လံာ်နီၤ ကွဲးလုၢ်ကွဲးထါသ့ၣ်တဖၣ်န့ၣ်ဒီး လဲၤကွဲးဂံၢ်ဂူာ်ဆဲးအဲၣ်ဝဲဒၣ်ပယီၤသုးတဲဝဲဒၣ်ကကန့ၣ်န့ၣ် အဃိန့ၣ်ဒီး ပယီၤဖီၣ်အီၤကၢၣ်ဝဲလဲၣ် ပှၤတဂၤ တၢ်လၢပယီၤသုးတဖုန့ၣ် တၢ်အမၤတၢ်ဘၣ်ဂ့ၤတဘၣ်ဘၣ်ဂ့ၤ နတဲအီၤလၢအတဂ့ၤဘၣ်ကနၣ်ဝဲတမုာ်ဘၣ် ပှၤတဖုန့ၣ် တအၢၣ်လီၤဝဲဒၣ်နီတက့ၢ်ဘၣ်. အဃိသတးဒီး ပှၤဖီၣ်ဝဲအီၤသွးဖဲန့ၣ်န့ၣ် ပှၤစံၣ်ညီၣ်ဝဲအီၤ 6 နံၣ်, ဒီးလၢခံဘျီန့ၣ်ဒီး အဝဲလီၤဝဲဒၣ်လၢဃိာ်ပူၤ 2 နံၣ်ဒီး ဘၣ်တၢ်ပျၢ်ကွံာ်အီၤက့ၤနၤ, ပှၤပျၢ်ကွံာ်အီၤဝံၤ အဝဲန့ၣ်ဒီး ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ်ပှၤလၢအဖံးစၢၤမၤစၢၤ ပှၤလၢတၢ်ဖီၣ်တၢ်စၢၤအီၤသ့ၣ်တဖၣ်အတၢ်ပာ်ဖျါန့ၣ်လီၤ. ဝံၤဘျီန့ၣ် တဲဝဲဒၣ်ဘၣ်တၢ်ပျၢ်ဝံၤဘျီန့ၣ်ဒီး ဖဲန့ၣ်န့ၣ်ဒီး ဘၣ်ကဒီးဝဲဒၣ်အတီၤလၢ ဒေါ်အောင်ဆန်းစုကြည် န့ၣ် ပယီၤသုး အဝဲဒၣ်ဟံးကွံာ်ဝဲဒၣ်အတၢ်စိတၢ်ကမီၤဒီး ဖဲန့ၣ်န့ၣ် ပၢ်ဖၠိမ့ၢ်ပၢၢ်ထီၣ်ကဒီးလံနၤ, ဒီးအတမူဒါတကိးသ့ၣ်တဖၣ်န့ၣ် မ့ၢ်ပှၤကရၢကရိထီၣ်ဝဲဒၣ်တၢ်ဂဲၤဆၢထၢၣ်ထီဒါကဒီးဝဲဒၣ်ပယီၤသုး လၢဝ့ၢ်တကူၣ်ပူၤန့ၣ် ဖဲန့ၣ်ခါန့ၣ် ပယီၤသုးလူၤဖီၣ်လဲၤလူၤယံၤဒီး အဝဲတထံၣ်န့ၣ် ပှၤဆိကမိၣ်သးလၢလီၤမၢ်ဖျိဖးယံာ်လံဧါ ပှၤတယာ်ဝဲဒၣ်ကကန့ၣ်မး, မ့ၢ်တၢ်ဂ့ၤဧါ မၤဝံၤမၤဝီၤဒီး ပှၤလဲၤဖီၣ်ချုးကဒီးဃ့ကလးဒီး အဃိသတးဒီးန့ၣ် တၢ်ကစီၣ်န့ၣ် တဲဝဲဒၣ်ပယီၤသုး အစုဒုၣ်စုတီၤသ့ၣ်တဖၣ်န့ၣ် အိၣ်တကုၢ်ဝ့ၢ်တကူၣ်ပူၤလီၤ တဲဝဲ ဒီးအပၢၤကီၢ်လၢနသ့ၣ်ညါသ့ၣ်တဖၣ်မ့ၢ်ဂ့ၤ တသ့ၣ်ညါဘၣ်သ့ၣ်တဖၣ်မ့ၢ်ဂ့ၤန့ၣ် ဘျၢလီၤသးတကုၢ်ကလးလီၤ. ဘၣ်မနုၤအဃိသတးလဲၣ် တၢ်လၢဝ့ၢ်တကူၣ်ပူၤတၢ်တဲပှၤနီၣ်ဂံၢ်နီၣ်ဒွးန့ၣ် ကအိၣ်တုၤလၢပှၤကညီအဂၤ 8 ကကွဲၢ်ဂၤညါတဲဝဲ, မ့ၢ်ဝ့ၢ်ဖးဒိၣ်တဖျၢၣ်လီၤ. အဃိသတးန့ၣ် ပယီၤသုးအတၢ်မဲာ်ချံန့ၣ် ပျၢ်လီၤဝဲဒၣ်တကုၢ်ဘၣ်လီၤကလး ခိးကွၢ်ဝဲဒၣ်ပှၤလၢအဟူးဂဲၤသ့ၣ်တဖၣ်အခီၣ်ခါန့ၣ်လီၤ. အဃိသတးဒီးန့ၣ် ပှၤလၢအပာ်ဖျါ ပှၤလၢအမၤစၢၤ ပှၤလီၤဘၣ်တၢ်ကီတၢ်ခဲလၢဃိာ်ပူၤသ့ၣ်တဖၣ်န့ၣ် တဲဝဲဒၣ်ကကအံၤ ပာ်ဖျါထီၣ်ဝဲဒၣ်လၢပယီၤသုးကဘၣ် ဟံးမူဒါ ကဘၣ်ကွၢ်ထွဲဝဲဒၣ် ပၢ်ဖၠိမ့ၢ် အတၢ်အိၣ်ဆူၣ်အိၣ်ချ့ ဃုာ်ဒီး ချင်းဝိုင်းအောင် စ့ၢ်ကီး တဲဝဲဒၣ် ဒီးတဲဝဲကဘၣ်ပျၢ်ကွံာ်ဝဲဒၣ်ပှၤခံဂၤအံၤ လၢ ပကတဲဘၣ်ပျၢ်ကွံာ်တထံၣ်ဃီမး အသုဝဲသ့ၣ်တဖၣ်န့ၣ် ဘၣ်သးဝဲဒၣ်ကကန့ၣ်န့ၣ် မ့ၢ်ကတီၢ်ထီၣ်ဝဲဒၣ်ပှၤခံဂၤတၢ်ကမူးတၢ်ကမၣ်န့ၣ် ကဘၣ်ဟ့ၣ်ဝဲဒၣ်တၢ်ကမူးတၢ်ကမၣ်လၢ ကဘၣ်မ့ၢ်ဝဲဒၣ် ဟီၣ်ခိၣ်ဒီဖျၢၣ်တူၢ်လိာ်ဝဲဒၣ်သ့ အဝဲန့ၣ်ပှၤလၢအပာ်ဖျါထီၣ်တၢ်န့ၣ် Joe Freeman အဝဲမ့ၢ်ပှၤလၢအမၤစၢၤဝဲဒၣ်ပှၤလီၤဘၣ်တၢ်ကီတၢ်ခဲ လၢဘၣ်တၢ်ဖီၣ်တၢ်စၢၤအီၤသ့ၣ်တဖၣ်အတၢ်ပာ်ဖျါန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ်စးထီၣ်လၢပယီၤ ဟံးဆူၣ်တၢ်စိတၢ်ကမီၤန့ၣ်ဒီး တဲဝဲဒၣ်ပှၤ 27,000 ဂၤ ဃၣ်ဃၣ်ဘၣ်တၢ်ဖီၣ်ဘၣ်တၢ်စၢၤအီၤ လၢတၢ်လီၢ်တကုၢ်ကီၢ်ဒီတဘ့ၣ်အပူၤလီၤ. ဝံၤဘျီန့ၣ်ဒီး တဲဝဲဒၣ်လၢ ပှၤလၢအပာ်ဖျါထီၣ်သးသ့ၣ်တဖၣ်န့ၣ်ဒီး ဘၣ်တၢ်ဖီၣ်ဘၣ်တၢ်စၢၤအီၤန့ၣ်ဒီး တနီၤနီၤတဲဝဲဒၣ် ဘၣ်တၢ်မၤအီၤနးတချုးကလးလီၤ. ပှၤဒိဖဲန့ၣ် ပှၤတီၢ်ဖဲန့ၣ် ပှၤမၤဆူးပှၤမၤဆါအီၤ ပှၤဒုးအီၣ်မ့ၤဘျဲဘျဲတဘျဲဘျဲ တနီၤနီၤဒီး ပှၤမၤဒၢၣ်မၤလီၤ မၤဒၢၣ်မၤလီၤသံလၢဃိာ်ပူၤဒီး အိၣ်ဝဲဒၣ်စ့ၢ်ကီး တဲဝဲဒၣ်ကကန့ၣ် မ့ၢ်တၢ်ဖီၣ်တၢ်စၢၤအလီၢ်လၢ လီၤပျံၤလီၤဖုးဘၣ်အၢဘၣ်သီဒိၣ်မးန့ၣ်လီၤ. အဝဲန့ၣ် Joe Freeman တဂၤဃီပာ်ဖျါထီၣ်ကဒီးဝဲဒၣ် ကကန့ၣ်န့ၣ်လီၤ. ဝံၤဘျီတၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ်လၢပှၢ်ခွဲးယာ်ဂ့ၢ်ဝီသ့ၣ်တဖၣ် အဝဲဒၣ်စံးဝဲဒၣ်ကကအံၤ တဲဝဲဒၣ်ပယီၤသုးသ့ၣ်တဖၣ်န့ၣ် သူဝဲဒၣ်တၢ်လီၤပျံၤလီၤဖုး လၢမၤဆူးမၤဆါဝဲဒၣ်ပှၤလၢအတၢ်ထံၣ်တလီၤပလိာ်ဒီးအီၤဘၣ်သ့ၣ်တဖၣ် အခီပညီပှၤလၢအဖီၣ်ဝဲဒၣ်ချုးန့ၣ်သုန့ၣ် မၤဆူးမၤဆါဝဲဒၣ် မ့မ့ၢ်ပှၤပိာ်မုၣ်န့ၣ်ဒ်တလိၣ်တဲဘၣ် မၤတရီမၤတပါဝဲဒၣ်ချုးလီၤခံတဲဝဲဒၣ် အဃိသတးဒီးန့ၣ်ဒီး ယဒ့မုၣ်သ့စးဝံကၠီၤန့ၣ်ဒ် ယဆိကမိၣ်သးဘၣ်ဒီးတယၢၤထီၣ်လၢၤဘၣ် တၢ်အံၤယကနၣ်ဃီ တၢ်ပှၤတဂၤဒိၣ်တၢ်ဒီးဖံးတညၣ်ဒိၣ်တၢ်ဂ့ၤမုၢ်နီၢ်လီၤ. တဲတဲတၢ်ဒီးလဲၤဘျးကဒီးပှၤတဂၤန့ၣ် ယသးလၢာ် အဃိသတးန့ၣ် တဲဝဲဒၣ်ဘၣ်တၢ် မၤဝဲဒၣ်လီၤပျံၤလီၤဖုးဒီးပှၤလၢအတၢ်ထံၣ်တလီၤပလိာ်ဒီးအီၤဘၣ်သ့ၣ်တဖၣ်ကကန့ၣ် ထီဘိန့ၣ်လီၤ. အဃိသတးဒီးန့ၣ် UN သနာ်က့အတၢ်ပာ်ဖျါဝဲဒၣ်ဖဲအပူၤကွံာ် 2 နံၣ်န့ၣ် တဲဝဲဒၣ်ပှၤလၢပယီၤသုးဖီၣ်ဃာ်ဝဲဒၣ်ဂီၢ်မုၢ်ဂီၢ်ပၤသ့ၣ်တဖၣ်န့ၣ် သံဝဲဒၣ်လၢဃိာ်ပူၤန့ၣ် တစှၤန့ၢ်ဒံးအဂၤ 290 လံဘၣ် တဲဝဲ. ပှၤသ့ၣ်တဖၣ်ဒီးအခီပညီဘၣ်တၢ်မၤဒၢၣ်ဘၣ်တၢ်မၤလီၤအီၤ အကလုာ်ကလုာ် တနီၤနီၤန့ၣ်ပှၤ လဲၤအီၤဒီးဒၣ်ဒီးမ့ၣ်အူသ့ၣ်တဖၣ်ဒီးအိၣ်ဝဲဒၣ်စ့ၢ်ကီး အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်မၤဝဲဒၣ်ဒီးပှၤလၢဘၣ်တၢ်ဖီၣ်ဘၣ်တၢ်စၢၤအီၤသ့ၣ်တဖၣ် လၢတအိၣ်ဒီးတၢ်သူၣ်ကညီၤ တအိၣ်ဒီးတၢ်သးကညီၤဘၣ်န့ၣ်လီၤ. အဝဲန့ၣ် UN အတၢ်ပာ်ဖျါစ့ၢ်ကီးပာ်ဖျါဃာ်ဝဲဒၣ် ကကန့ၣ်န့ၣ်လီၤ. အဃိသတးဒီးန့ၣ်ဒီး ပှၤခံဂၤအံၤဒုး တယာ်တဘၣ်လၢၤဘၣ်, ဘၣ်ဝဲဖဲပယီၤသုးတၢ် အသုဝဲပျုၢ်တၢ်စိတၢ်ကမီၤအဖၢမုၢ်ကကန့ၣ်ဒုး ဖီၣ်နၤချုးန့ၣ်ဒုး ယဆိကမိၣ်လၢတၢ်ဒုးတညီကၣ်ကံာ်လၢၤဘၣ်. ဘၣ်မနုၤအဃိသတးလဲၣ် လၢအပူၤကွံာ်ပှၤလၢအမံၤဟူဒၣ်လဲာ်ဖီၣ်ဝဲဒၣ်ချုးဘျးလီၤဝဲအကိာ်လီၤမၢ်တဘျုးဂၤလံ. ဖဲအဆိအချ့မးန့ၣ် ဘျးလီၤကဒီးဝဲဒၣ်အကိာ်မ့ၢ်လွံၢ်ဂၤမ့ၢ်ယဲၢ်ဂၤလဲၣ်. တၢ်ကစီၣ်လၢယတဲပၠးဂုာ်တံၤသကိးန့ၣ် တၢ်ကစီၣ်ဒုးတဟးထီၣ်လၢၤဘၣ်. ဘၣ်ဆၣ်န့ၣ်ဒီးပသ့ၣ်ညါလံ တမ့ၢ်လၢအကမူလၢၤဘၣ်ယဲၢ် ပှၤဘျးလီၤအကိာ်လံလီၤတံၢ်လီၤအဝဲန့ၣ် ပှၤရၢန့ၣ်မၤသံတၢ်ကံကၢ်ဒ်နၤဧၢ တလီၤဆီဒီး အဝဲဒၣ် Iran ဒီးအဝဲသ့ၣ်တဖၣ်န့ၣ်ဘၣ် လီၤပျံၤဒိၣ်မး. အဝဲန့ၣ်ဒီးမ့ၢ်ဝဲဒၣ်ပယီၤ အသုးအပဒိၣ်တဖုအံၤ ဖီၣ်ကဒီးဝဲဒၣ်ပှၤလၢအတၢ်ထံၣ်တလီၤပလိာ်ဒီးအီၤဘၣ် ပှၤလၢအမံၤဟူခံဂၤ ပၢဖၠိၣ်မံတဂၤ Chen Wai-ong တဂၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်တခါကဒီးလၢဒုးသ့ၣ်ညါတံၤသကိးသ့ၣ်တဖၣ်လၢတဂီၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.